ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ဒိကနၣ်ဘၣ် Rain Gold Karen Story Channel အံၤန့ၣ်, မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဟ့ၣ်ဘါပှၤလၢ subscribe, like ဒီး comment သ့န့ၣ်လီၤ. အဲၣ်ဒိးဆၢဂ့ၤဆၢဝါဘၣ် ဒီပုၢ်ဝဲၢ်နီၢ်နီၢ်ကၠီကၠီ မုၢ်ဂၤဖါတံၢ် မိၢ်ပၢ်သရၣ်သမါသ့ၣ်တဖၣ်ကိးဂၤဒဲးလၢ မ်နသုကအိၣ်ဆူၣ်အိၣ်ချ့ ပှဲၤဒီးတၢ်ဂံၢ်တၢ်ဘါ တၢ်သူၣ်ခုသးခု တၢ်သူၣ်မံသးမုာ် တၢ်အီၣ်ကုာ်အီပှဲၤကိးဂၤဒဲးန့ၣ်တက့ၢ်နီၤ. တၢ်တဲဖိလၢယကတဲအီၤခါအံၤန့ၣ် မ့ၢ်ဝဲဒၣ်တၢ်တဲဖိတယုၢ်လၢအလီၤသးကညီၤန့ၣ်လီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, သုအိၣ်ကတီၤသးလံဧါ. တၢ်တဲဖိတယုၢ်အံၤ အခိၣ်တီမ့ၢ်ဝဲဒၣ် ဘၣ်တၢ်ဆီၣ်တံၢ်မၤနၢၤအီၤ ခီဖျိလၢအဒိၣ်တၢ်လၤအၢအဃိ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. ဟးထီၣ်ကွံာ်, လဲၤကွံာ်မ့ၢ်ယံၤ, ပတအဲၣ်ဒိးလိာ်ကွဲဃုာ်ဒီးပှၤဒိၣ်တၢ်လၤအၢကၢ်သိးနၤဘၣ်. လဲၤမ့ၢ်ယံၤ, လၢယကတဲနၤ, လၢနမဲာ်သၣ်လိၤန့ၣ် မနုၤဒုးဘုးတၢ်လဲၣ်. မ့ၢ်တၢ်ဖိဃၢ်ဘုးတၢ်ဟီဧါ. ပှၤဖိသၣ်လၢသဝီပူၤသ့ၣ်တဖၣ်အံၤန့ၣ်, အဝဲသ့ၣ်တဲဆါဒီးမၤကလံဒီးမၤကလိၣ်ဝဲဒၣ် ဖိသၣ်တဂၤလၢ အမဲာ်သၣ်လိၤအိၣ်ဒီးတၢ်သံၣ်သူမီၤကျးတဂၤအံၤန့ၣ်လီၤ. ဖိသၣ်ဖိတဂၤအံၤ လၢအအိၣ်ဖျဲၣ်လီၤအခါန့ၣ်, အမဲာ်အနါသ့ၣ်တဖၣ် အဘ့ၣ်အကုသ့ၣ်တဖၣ်အံၤန့ၣ်နီၤ, ပၣ်ဃုာ်ဝဲဒၣ်ဒီးတၢ်သံၣ်သူမီၤကျးသ့ၣ်တဖၣ်န့ၣ်လီၤ. ဖိသၣ်ဖိတဂၤအံၤန့ၣ်နီၤ, ပှၤကိးဝဲဒၣ်အမံၤလၢသူၣ်တၢ်န့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢသဝီပူၤပှၤသဝီဖိသ့ၣ်တဖၣ်ဒီးဖိဒံဖိသၣ်သ့ၣ်တဖၣ်ဟီဒုန့ၣ်, ယုၢ်န့ၢ်ဝဲဒၣ်အမံၤလၢ မၣ်ကၠံန့ၣ်လီၤ. တၢ်လၢမၣ်ကၠံန့ၣ် ပကတဲလၢပှၤကညီဟီဒုန့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢနီၤ, ကဲဝဲဒၣ်တၢ်ပနီၣ်မဲာ်သ့ၣ်ယါဒီးနီၤ, အမးလီၢ်သ့ၣ်န့ၣ်မးနီၤ. ပှၤကညီလၢပကတဲဒ်လဲၣ် အမဲာ်အိၣ်အါဘျီဒုဒီး အဝဲသ့ၣ်ကိးလိာ်ညီလၢမၣ်ကၠံယါဒီးနီၤ. အဃိသတးန့ၣ်နီၤ ပှၤသဝီဖိသ့ၣ်တဖၣ်အံၤန့ၣ်နီၤ, ကိးဝဲဒၣ်ဖိသၣ်တဂၤလၢအပှဲၤဒီး တၢ်သံၣ်သူမီၤကျးမဲာ်သ့ၣ်တဖၣ်အံၤလၢ မၣ်ကၠံန့ၣ်လီၤနီၤ. ဖိသၣ်ဖိသူၣ်တၢ်တဂၤအံၤ ခီဖျိလၢအမဲာ်အနါအဘ့ၣ်အကုသ့ၣ်လိၤန့ၣ်နီၤ, အိၣ်ဝဲဒၣ်ဒီးမဲာ်သ့ၣ် တၢ်သံၣ်သူမီၤကျးသ့ၣ် တၢ်ပနီၣ်သ့ၣ်တပၣ်တပၣ်အဃိသတးဒီး အသမုၣ်သကိးဖိဒံဖိသၣ်လၢအဃၣ်ဃၢၤန့ၣ် အတၢ်တဂဲၤလိာ်ကွဲဃုာ်ဒီးအီၤဘၣ်, ဒီးအတၢ်တမၤဃုာ်အီၤဘၣ်. အဃိသတးဒီးဖိသၣ်ဖိသူၣ်တၢ်တဂၤအံၤနီၤ, တဘျီတခီၣ်န့ၣ် အဝဲသူၣ်ဆံးသးဆံးဝဲဒၣ်ဒီး ဟီၣ်ခူသူၣ်ဝဲဒၣ်အိၣ်စ့ၢ်ကီးန့ၣ်လီၤ. မ့မ့ၢ်လၢအမိၢ်ဒီးအပၢ်ဟီဒုန့ၣ်နီၤ, အဝဲသ့ၣ်မ့ၢ်ကဘၣ်မၤန့ၢ်အဖိသူၣ်တၢ်တဂၤအံၤတၢ်မနုၤဒ်လဲၣ်န့ၣ်နီၤ, အဝဲသ့ၣ်မၤစၢၤဝဲဒၣ်တဘၣ်နီတမံၤဘၣ်အဃိသတးဒီး ကွၢ်ဝဲဒၣ်အဖိဒံအံၤန့ၣ်လီၤ. မ့မ့ၢ်လၢသူၣ်တၢ်အမိၢ်ဟီဒုန့ၣ်နီၤ, အိးထီၣ်ဝဲဒၣ်စဲလၢစ့ပူၤဒီး ဆါတၢ်ပှ့ၤတၢ်လၢစ့ပူၤန့ၣ်လီၤ. မ့မ့ၢ်လၢသူၣ်တၢ်အပၢ်ဟီဒုန့ၣ် ကဲဝဲဒၣ်ကသံၣ်သရၣ်န့ၣ်လီၤ. ဘၣ်တနံၤန့ၣ်နီၤ, အပၢ်တဂၤကွၢ်ဝဲဒၣ်အဖိဒီး တဲဝဲဒၣ်အဖိလၢ ဖိခွါဧၢ, တဘၣ်လိၣ်နသူၣ်ဆံးသးဆံးနီတမံၤတဂ့ၤ. စးထီၣ်မုၢ်တနံၤညါအံၤဒီးခါဆူမဲာ်ညါန့ၣ်ယါ, ကယဲၢ်မ့ၢ်တၢ်ကူၣ်ဘၣ်ကူၣ်သ့လၢအအိၣ်ဒီးပပၢ်န့ၣ်, ပပၢ်ကသိၣ်လိနၤ, ဒီးပပၢ်ကဟ့ၣ်လီၤနၤခဲလၢာ်လီၤ, နီၢ်ဖိခွါနီၤ. မုၢ်ကအိၣ်ဝဲတနံၤနံၤန့ၣ်, ပပၢ်ဖိခွါန့ၣ် ကကဲထီၣ်ဘၣ်ကသံၣ်သရၣ်တဂၤလီၤ. ဘျီဒုန့ၣ်ယါ, ပၢ်ဖိခွါန့ၣ်ကမ့ၢ်ပှၤတဂၤလၢ ပှၤကဘၣ်ယူးယီၣ်ပာ်ကဲဒီး ပှၤအါဂၤကအဲၣ်ဘၣ်ကွံဘၣ်နၤလီၤ. မ့မ့ၢ်လၢဖိသၣ်ဖိအမံၤလၢသူၣ်တၢ်တဂၤအံၤဟီဒုန့ၣ်နီၤ, ကနၣ်ဝဲဒၣ်အပၢ်တဲအီၤဒီး နံၤကမှံထီၣ်ဝဲဒၣ်လၢတၢ်သူၣ်ခုသးခု တၢ်သူၣ်မံအသးမံအပူၤန့ၣ်လီၤ. ဖိသၣ်ဖိသူၣ်တၢ်တဂၤ စးထီၣ်ဖဲလၢအသးနံၣ် 10 ခါန့ၣ်နီၤ, ဟံးန့ၢ်ဒီးမၤလိန့ၢ်ဝဲဒၣ်အပၢ်တၢ်ကူၣ်ဘၣ်ကူၣ်သ့ဘၣ်ဃးဒီး ကသံၣ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ်အံၤန့ၣ်လီၤ. ပူၤကွံာ်အနံၣ် 10 ဝံၤအလီၢ်ခံ, သူၣ်တၢ်တဂၤ ဒိၣ်တုာ်ခိၣ်ပှဲၤထီၣ်ဝဲဒၣ်လံ. မိၢ်ဒီးပၢ်ဧၢ, ယကအဲၣ်ဒိးဟးလၢသဝီလၢအဃၣ်ဃၢၤဘျီဒုန့ၣ်ယါ, ယအဲၣ်ဒိးဟးဃုသ့ၣ်ညါ ယအဲၣ်ဒိးဟးဃုလ့ၣ်လးဘၣ်ဃးဒီး ကသံၣ်သ့ၣ်ဂံၢ်ဝၣ်ကဲသ့ၣ်တဖၣ်အဂ့ၢ်လီၤ. ဘၣ်မနုၤဃိလဲၣ်န့ၣ်ဧါ, ယကသံၣ်တၢ်ကူၣ်ဘၣ်ကူၣ်သ့တခါအံၤ ယအဲၣ်ဒိးသူအီၣ်အီၤလၢတုၤလီၤတီၤလီၤလီၤ. နီၢ်မိၢ်ဒီးပၢ်နီၤ. မ့မ့ၢ်လၢအမိၢ်ဒီးပၢ်ဟီဒုန့ၣ်နီၤ တတြီဝဲဒၣ်အဖိအတၢ်သးအိၣ်တၢ်သးဆူၣ်သ့ၣ်တဖၣ်အံၤဘၣ်ဒီး မိၢ်ဒီးပၢ်ခံဂၤနံၤကမှံထီၣ်ဒီး ပျဲဝဲဒၣ်အဖိခွါသူၣ်တၢ်အံၤ လၢကလဲၤဃုသ့ၣ်ညါအါထီၣ်ဝဲဒၣ် ကသံၣ်သ့ၣ်ဂံၢ်ဝၣ်ကဲသ့ၣ်တဖၣ်အံၤအဂ့ၢ်န့ၣ်လီၤ. မၤကဒီးလၢခံတနံၤ လၢဂီၤသီသီန့ၣ်နီၤ, သူၣ်တၢ်တဂၤ စးထီၣ်ဟးထီၣ်ဝဲဒၣ်လၢအသဝီန့ၣ်လီၤ. သူၣ်တၢ်တဂၤ ဘၣ်ဟးဝဲဒၣ်ဒီးအခီၣ်, ဒီးပှၢ်ကျါကျဲအံၤန့ၣ်နီၤ မ့ၢ်နးထဲလဲၣ်ဘၣ်ဆၣ်သနာ်က့, မ့မ့ၢ်လၢသူၣ်တၢ်အသးပူၤန့ၣ်နီၤ ဆိကမိၣ်ထီၣ်ဝဲဒၣ်လၢ ကစၢၢ်ကလိပှၢ်ကျါကျဲသ့ၣ်တဖၣ်အံၤနီၤ မ့ၢ်နးမ့ၢ်ကီမ့ၢ်ခဲထဲလဲၣ်ဘၣ်ဆၣ်သနာ်က့, ယတၢ်အိၣ်မူ လၢယကဘၣ်စဲးအိၣ်မူအီၤအံၤန့ၣ် မ့ၢ်တနးမ့ၢ်တကီမ့ၢ်တခဲဘၣ်န့ၣ်ဘၣ်လီၤနီၤ. သူၣ်တၢ်တဂၤ ဆိကမိၣ်ထီၣ်ဝဲဒၣ်ဒ်န့ၣ်ဒီး ဟးဝဲဒၣ်တခီခီဒီး နံၤကမှံထီၣ်ဝဲဒၣ်တခီခီန့ၣ်လီၤ. သူၣ်တၢ်တဂၤဟးဝဲဒၣ်ဒီး တုၤဝဲဒၣ်လၢတၢ်လီၢ်တတီၤဘျီဒုန့ၣ်နီၤ, ထံၣ်ဝဲဒၣ်သဝီဖိတဖျၢၣ်န့ၣ်လီၤ. ဒီးသူၣ်တၢ်န့ၣ်နီၤ ဆိကမိၣ်ထီၣ်ဝဲဒၣ်လၢအဝဲကအဲၣ်ဒိးအိၣ်ဘှံးအိၣ်သါဝဲဒၣ်တနၤတခွဲးအဃိသတးဒီး အဝဲလဲၤဝဲဒၣ်လၢသဝီတဖျၢၣ်အံၤပူၤ လၢပှၤဆါတၢ်စဲဖိတဖျၢၣ်န့ၣ်လီၤ. တၢ်ဖိဒိၣ်ခွါ, နကပှ့ၤအီၣ်မနုၤဒ်လဲၣ်, နကမၤမနုၤဒ်လဲၣ်, လၢအံၤ ဘၣ်ဃးလၢတၢ်ဒိးတၢ်လၣ်တၢ်သူၣ်တၢ်သၣ်သ့ၣ်တဖၣ်န့ၣ် န့ၢ်ခဲလၢာ်လီၤနီၤ. မ့မ့ၢ်လၢ သူၣ်တၢ်ဟီဒုန့ၣ် တဲက့ၤဝဲဒၣ်ဖါတံၢ်တဂၤအံၤလၢ တံၢ်ဧၢ, ယအဲၣ်ဒိးဃ့နၤတၢ်မၤစၢၤတခါ. မနုၤဒ်လဲၣ်တၢ်ဖိဒိၣ်, တဲသု, တံၢ်မၤစၢၤနၤမ့ၢ်သ့ဒုး တံၢ်ကမၤစၢၤနၤဒၣ်ဝဲ. မ့ၢ်တံၢ် တၢ်အီၤဒီးခံးလံ, အဃိသတးန့ၣ် တံၢ်ဧၢ, ဝံသးစူၤ နဒုးမံယၤလၢနဟံၣ်တနၤ မ့ၢ်ကသ့က့ဧါ. အီ, န့ၣ်လီၤန့ၣ်လီၤတၢ်ဖိဒိၣ်, မ့မ့ၢ်တၢ်မံတၢ်ဂဲၤအဂီၢ်ဒီး တကဲထီၣ်တၢ်ကီတၢ်ခဲလၢတံၢ်အဂီၢ်ဘၣ်, တံၢ်မၤစၢၤနၤသ့လီၤ. ခီဖျိလၢ စဲကစၢ်ဖါတံၢ်တဂၤအံၤနီၤ အတၢ်ဟ့ၣ်အီၤအခွဲးအဃိသတးဒီး သူၣ်တၢ်တဂၤ န့ၢ်မံအိၣ်ဘှံးအိၣ်သါဘၣ်ဝဲဒၣ်ဖဲသဝီတဖျၢၣ်အံၤတနၤန့ၣ်လီၤ. သူၣ်တၢ်တဂၤနီၤ နီၣ်ထီၣ်သးဂီၤဂီၤသီသီဘျီဒုန့ၣ် ကတဲာ်ကတီၤထီၣ်အသးဒ်သိးဒီး အကစဲးလဲၤဒၣ်ယၤဒီးနီၤ, ဘၣ်ဆၣ်သနာ်က့ အကွၢ်ဝဲဒၣ်စဲကစၢ်တနီၣ်ထီၣ်အသးဒံးဘၣ်အဃိသတးဒီးနီၤ, သူၣ်တၢ်န့ၣ် ကၠီၤထီၣ်ဝဲဒၣ်တၢ်ဒိးတၢ်လၣ်သ့ၣ်ဘျီဒုန့ၣ် ပာ်ထီၣ်ဝဲဒၣ်လၢတၢ်ဆါတၢ်အလီၢ်ယၤဒီးနီၤ, ပာ်လီၤဝဲဒၣ်မ့ၢ် တၢ်ဒိးတၢ်လၣ်အဆ့တခါတခါတခါယၤဒီးနီၤ, ရဲၣ်လီၤဝဲဒၣ်ဒ်သိးဒီး စဲကစၢ်ရဲၣ်လီၤဝဲဒၣ်အသိးန့ၣ်နီၤ, ဘျီဒုန့ၣ် ဆါစၢၤဝဲဒၣ်စဲကစၢ်တၢ်န့ၣ်လီၤ. တုၤလၢစဲကစၢ်နီၣ်ထီၣ်သးဘျီဒုန့ၣ် ထံၣ်ဝဲဒၣ်သူၣ်တၢ်တဂၤအတၢ်ဆါန့ၢ်အီၤတၢ်အဃိသတးဒီးနီၤ, စဲကစၢ်တဂၤအံၤနီၤ သူၣ်အိၣ်သးအိၣ်ဘၣ်ဝဲဒၣ်သူၣ်တၢ်ဒီး လၢသူၣ်တၢ်အတၢ်လဲၤတဘျီညါအံၤန့ၣ် ဟ့ၣ်လီၤဝဲဒၣ်ကိၣ်ပှ့ၤနီပှ့ၤတစဲးတမှဲးဖိစ့ၢ်ကီးန့ၣ်လီၤ. သူၣ်တၢ်တဂၤ အဝဲစဲးလဲၤကဒီးတၢ်န့ၣ်လီၤ. အဝဲလဲၤလဲၤဘျီဒုန့ၣ်နီၤ လၢကျဲဘၢၣ်တီၤန့ၣ် အဝဲထံၣ်ဝဲဒၣ်ထိၣ်ဖိတဘ့ၣ်, ထိၣ်ဖိတဘ့ၣ်အံၤ ဘၣ်ဒိဒီးယူၤဝဲဒၣ်တကဲလၢၤဘၣ်အဃိသတးဒီးနီၤ, သူၣ်တၢ်တဂၤသးကညီၤဘၣ်ဝဲဒၣ်ထိၣ်ဖိတဘ့ၣ်အံၤဒီး သူၣ်တၢ်တဂၤ မၤဘျါန့ၢ်ဝဲဒၣ်ထိၣ်ဖိတဘ့ၣ်အံၤအတၢ်ဆူးတၢ်ဆါဒီး အကသံၣ်တၢ်ကူၣ်ဘၣ်ကူၣ်သ့လၢအပၢ်ဟ့ၣ်အီၤသ့ၣ်တဖၣ်အံၤန့ၣ်လီၤ. သူၣ်တၢ်တဂၤ တုၤလၢအထံၣ်ဘၣ်ဝဲဒၣ်ထိၣ်ဖိတဘ့ၣ်အံၤ အတၢ်ဆူးတၢ်ဆါသ့ၣ်ဘျါဒီးယူၤကဲထီၣ်က့ၤအဃိသတးဒီးနီၤ, သူၣ်တၢ်တဂၤပှဲၤဒီးတၢ်သူၣ်ခုသးခုဒီး စဲးလဲၤကဒီးတၢ်န့ၣ်လီၤ. သူၣ်တၢ်တဂၤစဲးလဲၤစဲးလဲၤတၢ်ဒီး ထံၣ်ကဒီးဝဲဒၣ်လၢဖံသးပှၢ်တဂၤန့ၣ်လီၤ. ဖံဧၢ, နဘၣ်မနုၤဒ်လဲၣ်ဖံ? မ့မ့ၢ်လၢဖံသးပှၢ်ဟီဒုန့ၣ် က့ၤတဲဆၢက့ၤဝဲဒၣ်သူၣ်တၢ်လၢ အဖံမဲာ်ချံတထံၣ်တၢ်လၢၤဘၣ် တၢ်ဖိဒိၣ်ခွါဧၢ, မ့ၢ်အဖံမဲာ်ချံလဲၤဘၣ်ဒီးမနုၤဒ်လဲၣ်တဲတဘၣ်ဘၣ်. အဖံမဲာ်ဘ့ၣ်သ့ၣ်တဖၣ် အဖံကၠီၣ်ထီၣ်အဖံအိးထီၣ်တန့ၢ်လၢၤဘၣ်. ဟါ, အီ, ဖံဧၢ, ဘၣ်ဒီး နမဲာ်ချံန့ၣ် သ့ၣ်ထုးလီၤကၠီၤဘၣ်တခါခါဟီဧါသု, အံၤဖံအံၤထံ, သ့ၣ်ဃၢၤဝံၤဒီးထံအံၤ. အဖံသးပှၢ်တဂၤ ဟံးန့ၢ်ဝဲဒၣ်ထံဘုလၢ သူၣ်တၢ်ဟ့ၣ်အီၤဒီး ပျၢ်ထီၣ်ဝဲဒၣ်အမဲာ်ချံန့ၣ်လီၤ. မၤသးကၢ်လီၤဖံဧၢ, နကွၢ်တၢ်ဖျါထီၣ်လံဧါ, ကၠီၣ်ထီၣ်နမဲာ်န့ၢ်လံဧါဖံ. အါ, ဖံဖံ, ဖံဖံထံၣ်ဒၣ်လံ, ဖံဖံကၠီၣ်ထီၣ်မဲာ်ချံန့ၢ်လံ. အါ, တၢ်လံၤခွါ, မ့ၢ်နအိၣ်နဟဲက့ၤဖဲလဲၣ်, မ့ၢ်နကလဲၤက့ၤဖဲလဲၣ်. မ့ၢ်ဖံ, ယၤန့ၣ် ယမ့ၢ်ပှၤလဲၤတၢ်ဖိတဂၤလီၤ. ယမ့ၢ်ပှၤတဂၤလၢဟးဃုသ့ၣ်ညါဘၣ်ဃးဒီး သ့ၣ်ဂံၢ်ဝၣ်ဂံၢ် ကသံၣ်အဂ့ၢ်အကျိၤသ့ၣ်လီၤဖံ. အိ, မ့ၢ်ဧါ. မ့ၢ်ကၢ်န့ၣ် တၢ်လံၤခွါဧၢ, လဲၤဟးဝဲလၢဖံဟံၣ်တဘျီက့ၤမး, အဖံဟံၣ်အိၣ်ဖဲအံၤလီၤ. နီၤ, ဘျီဒုန့ၣ် တၢ်ကခ့က့ၤလီၤဒီးတၢ်လံၤခွါ, နီၤ, အိၣ်ဘှံးအိၣ်သါဝဲလၢဖံဟံၣ်တနၤတခွဲးယၤ, ဖံအဲၣ်ဒိးဖီဒုးအီၣ်နၤမ့ၤဖိထံဖိက့ၤ, နီၤတၢ်လံၤခွါနီၤ. မ့မ့ၢ်လၢသူၣ်တၢ်ဟီဒုန့ၣ်နီၤ, မိးထီၣ်အခိၣ်ဒီးကွၢ်ထီၣ်တၢ်လၢမူခိၣ်ဒီး တယာ်ဝဲဒၣ်လၢ တယံာ်တမီၢ်ဘၣ်ဒုတၢ်ကခ့န့ၢ်အီၤလီၤ. အဃိသတးဒီးသူၣ်တၢ်တဂၤ ဆၢတဲာ်လီၤအသးလၢ ကမံအိၣ်ဘှံးအိၣ်သါဝဲဒၣ်လၢ ဖံတဂၤအံၤဟံၣ်တနၤန့ၣ်လီၤ. သူၣ်တၢ်ဒီးဖံသးပှၢ်ခံဂၤ ဟးဝဲဒၣ်ကအိၣ်တခီနၣ်ရံၣ်ဒီး တုၤဝဲဒၣ်လၢဟံၣ်တဖျၢၣ်အမဲာ်ညါန့ၣ်လီၤ. သူၣ်တၢ်တဂၤ ဆိကမိၣ်ထီၣ်ဝဲဒၣ်လၢ ဟံၣ်တဖျၢၣ်အံၤဒု ကဘၣ်မ့ၢ်ဖံသးပှၢ်တဂၤအံၤအဟံၣ်လီၤယၤဒီးနီၤ. တၢ်လံၤခွါ, တၢ်ဝဲအံၤန့ၣ်အဖံဟံၣ်လီၤ. အဖံအိၣ်တဂၤလီၤ တၢ်လံၤခွါဧၢ. လၢဟံၣ်ပူၤန့ၣ် အဖံဖီဃာ်မ့ၤဖိထံဖိမံလၢာ်လံ. မ့မ့ၢ်လၢအဖံဖိမုၣ်ဖိခွါအဖံလံၤသ့ၣ်ဟီဒုန့ၣ် တအိၣ်ဒီးအဖံဒ်သိးသိးဘၣ်. ကဲကဲ တၢ်လံၤခွါ, ထီၣ်လၢဟံၣ်ပူၤဟီဖံတဲ. အဖံသးပှၢ်တဂၤအံၤ ကိးထီၣ်ဝဲဒၣ်သူၣ်တၢ်လၢဟံၣ်ပူၤဘျီဒုဒီး ခွဲးလီၤဝဲဒၣ်မ့ၤဖိထံဖိဒီး အီၣ်သကိးမ့ၤဖိထံဖိဝံၤဘျီဒုန့ၣ်နီၤ, အဖံသးပှၢ်ဒီးသူၣ်တၢ်ခံဂၤအံၤ ဆ့ၣ်နီၤဒီးတဲသကိးတၢ်န့ၣ်လီၤ. တၢ်လံၤခွါ, မ့ၢ်နမၤက့ၤမနုၤဒုတၢ်ဖံးတၢ်မၤလဲၣ်. မ့ၢ်ဖံ, ယၤန့ၣ် ယကဲဝဲဒၣ်ကသံၣ်သရၣ်တဂၤလီၤ. ယပၢ်န့ၣ်အကဲကသံၣ်သရၣ်လီၤဖံ, အဃိသတးဒီး ကသံၣ်သရၣ်တၢ်ကူၣ်ဘၣ်ကူၣ်သ့တခါအံၤ ယမၤလိန့ၢ်လၢယနီၢ်ဆံးခါလံ. ယမၤလိန့ၢ်လၢယပၢ်အိၣ်တဆီယါဒီးဖံဧၢ. အိ, တၢ်လံၤခွါ, နကဲကသံၣ်သရၣ်ဧါ. တၢ်လံၤခွါ, ကဲကသံၣ်သရၣ်ဒုး ပှၤကပာ်ဂံၢ်ပာ်ဘါဘၣ်နၤ, ပှၤကအါကိးဘၣ်နၤယါဒီးတၢ်လံၤခွါဧၢ. တၢ်လံၤခွါ, ဖံကွၢ်နၤန့ၣ်ယါ, နမ့ၢ်တၢ်လံၤခွါတဂၤလၢအိၣ်ဒီးတၢ်သူၣ်ဂ့ၤသးဝါဒ်အံၤဒုး, နမၤတၢ်တမံၤလၢ်လၢ်န့ၣ် ကကဲထီၣ်လိၣ်ထီၣ်န့ၢ်နၤလီၤ. တကးဒံးဘၣ်န့ၣ် ပှၤကအဲၣ်ကကွံနၤ, ဒီးပှၤကပာ်ဂံၢ်ပာ်ဘါဘၣ်နၤ ဒီဒူၣ်လီၤယၤဒီးတၢ်လံၤခွါဧၢ. မ့ၢ်အီၤဖံ, ဒ်သိးအဖံတဲအဖံစူၤတီန့ၢ်ယၤအသိးဒုး, မ့ၢ်ကဲထီၣ်ဒုးကဂ့ၤနၤဖံ. လၢယၤ, မ့မ့ၢ်လၢယၤဟီဒုးန့ၣ်, ဒီးယဒိၣ်တၢ်အံၤမးဖံ, အိၣ်ဒီးမဲာ်သ့ၣ်မနုၤသ့ၣ်ဒီတဂၤ သူပံၣ်သူပာ်ကကါအံၤန့ၣ်, မတဂၤမးတကနၣ်ဃုာ်ယၤဘၣ်, မတဂၤမးတမၤဘူးယၤဘၣ်. သးဆ့တဂ့ၤတၢ်လံၤခွါ, တၢ်လၢပှၤကညီတနီၤန့ၣ် အရ့တၢ်နာ်က့ၤသ့ၣ်န့ၣ် အရ့ဝဲဒၣ်လၢအဘ့ၣ်ခိၣ်လီၤ. ပှၤကအိၣ်ဝဲဒၣ်တနီၤယၤဒီးတၢ်လံၤခွါ, ပှၤမ့ၢ်ဖျီၣ်ဒီးထူဒီးစ့ဒီး တၢ်အိၣ်တၢ်ယၢၤကါန့ၣ်ဒုး အဝဲသ့ၣ်ရ့ဝဲဒၣ်မုာ်ယၤဒီး, ပှၤလၢတၢ်တအိၣ်တယၢၤဘၣ် ပှၤလၢဖှီၣ်ယာ်ဖိသ့ၣ်တဖၣ်န့ၣ် တရ့ဝဲဒၣ်ဘၣ်အဖျၢၣ်န့ၣ် ဘၣ်သးဆီၣ်တံၢ်မၤနၢၤဝဲဒၣ်ဒၣ်. ဖံအဲၣ်ဒိးတဲန့ၣ်ကါအံၤမး တၢ်လံၤခွါ, ပှၤဒိၣ်တၢ်ဂ့ၤအတၢနာ်က့ၤသ့ၣ်န့ၣ် အသးတဂ့ၤဘၣ်နာ်က့ၤသ့ၣ်န့ၣ် အိၣ်ဒီဒူၣ်, ပှၤလၢအဒိၣ်တၢ်လၢအအၢနာ်က့ၤသ့ၣ်န့ၣ် အသူၣ်ဂ့ၤသးဝါအိၣ်ဒီဒူၣ်တမ့ၢ်ဧါ. မ့ၢ်ဖံ, တၢ်ဘျုးလီၤလၢနဟ့ၣ်ဂံၢ်ဟ့ၣ်ဘါယၤန့ၣ်. တၢ်မ့ၢ်သးဖံဧၢ, ယၤအံၤဧါ, လၢယနီၢ်ခိက့ၢ်ဂီၤဒီတဂၤအလိၤအံၤ, အိၣ်ဝဲဒၣ်ဒီးတၢ်သံၣ်သူမီၤကျးသ့ၣ်တဖၣ်, မဲာ်ဖးဒိၣ်သ့ၣ်တဖၣ်, လီၤပျံၤလီၤဖုးဒိၣ်မးဖံဧၢ. အဖံန့ၣ်မဲာ်ချံကဒုအဃိသတးဒီး တထံၣ်ယမဲာ်ယနါဘၣ်ဒၣ်လီၤ. အဖံမဲာ်ချံမ့ၢ်တကဒုဘၣ်, မ့ၢ်ထံၣ်တၢ်ဂ့ၤဂ့ၤ, မ့ၢ်ထံၣ်တၢ်ဖျါရှဲရှဲဖိဒုး, အဖံမ့ၢ်ထံၣ်ဘၣ်ဖုးယၤန့ၣ် ခဲကီးအဖံကပျံၤယၤဒီး, အဖံမးဘၣ်သ့ၣ်သ့ၣ် တကိးဒုးအီၣ်ယၤမ့ၤဘၣ်. တၢ်လံၤခွါ, ကၢ်န့ၣ်ဒုးကမ့ၢ်ဝဲလဲၣ် တၢ်လံၤခွါဧၢ, အဖံဒုး တမ့ၢ်ပှၤကၢ်န့ၣ်ဘၣ်. အဖံ ထံကဟ့ၣ်လီၤနၤ, ကဟ့ၣ်လီၤနၤတၢ်တခါ လၢကကဲထီၣ်တၢ်မၤစၢၤလၢနဂီၢ်ယၤဒီး, ဘၣ်ဆၣ်သနာ်က့ အခါအံၤဟီဒုန့ၣ် မုၢ်နၤယီၤထီၣ်လံ, အဃိသတးန့ၣ် မံအိၣ်ဘှံးအိၣ်သါ, ခဲအံၤကိးမးယၤဒီး ဖံကဟ့ၣ်လီၤနၤနီၤ တၢ်လံၤခွါနီၤ. မ့ၢ်ဖံ, အဖံနာ်က့ၤသ့ၣ်မး မံအိၣ်ဘှံးအိၣ်သါဟီနီၤ. ဆီအိၣ်အိၣ်ထီၣ်ဒီး မုၢ်ဝါထီၣ်ဝဲဒၣ်လၢအသီတနံၤကဒီးန့ၣ်လီၤ. သူၣ်တၢ်တဂၤ တချုးဟးထီၣ်လၢဖံသးပှၢ်တဂၤအဟံၣ်ဒံးဘၣ်န့ၣ်နီၤ, အဝဲကွၢ်ဝဲဒၣ်ဖံသးပှၢ်တနီၣ်ထီၣ်သးဒံးဘၣ်အဃိသတးဒီး သူၣ်တၢ်တဂၤနီၤ ဒၢၣ်ဝဲဒၣ်ထံဖိနိဖိနီၤ, မၤပှဲၤထီၣ်ဝဲဒၣ်ထံလၢဟံၣ်လီၢ်ခံသ့ၣ်ဝံၤဘျီဒုန့ၣ်နီၤ, ခွဲပျီဝဲဒၣ်ဟံၣ်ကရၢၢ်သ့ၣ်မနုၤသ့ၣ်ဒီး ဒွဲၣ်ကဲၤထီၣ်ဝဲဒၣ်သ့ၣ်လါအူသ့ၣ်လါဃ့လၢဟံၣ်ကရၢၢ်ကပိာ်ကပၤဝံၤဒီးနီၤ, မၤကဲၤလီၤမ့ၣ်အူ ဒိထီၣ်ဝဲဒၣ်မ့ၤ ဒိထီၣ်မ့ၤဖိထံဖိမံဘျီဒုန့ၣ်နီၤ, ချီထီၣ်ပၠးဝဲဒၣ်ဒီးထံချီတကပၤန့ၣ်လီၤ. ဖံသးပှၢ်န့ၣ်နီၤ ဟဲဃီၤဝဲဒၣ်လၢသူၣ်တၢ်အိၣ်ဒီး, တၢ်လံၤခွါဧၢ, နနီၣ်ထီၣ်သးဖးဂီၤညါဧါသၢ. မ့ၢ်ဖံ, ယဒိထီၣ်န့ၢ်နၤမ့ၤဝံၤလံ, အခါအံၤန့ၣ် ယဒိထီၣ်ပာ်စၢၤထံချီမးဖံ. တၢ်လံၤခွါသူၣ်တၢ်ဧၢ, ယလံၤခွါမ့ၢ်အိၣ်ကၢ်သိးနၤတဂၤ, ယလံၤခွါအနၢ်လိၤမ့ၢ်အိၣ်ကၢ်သိးနၤတဂၤဒုး ကဂ့ၤထဲလဲၣ်ညါလဲၣ်. ဘျီဒုန့ၣ် အဖံအဲၣ်ဒိးဟ့ၣ်လီၤနၤ တၢ်ဟ့ၣ်တခါ. အအံၤ တၢ်လံၤခွါ, တၢ်လၢဖံဟ့ၣ်လီၤနၤတၢ်ဟ့ၣ်သ့ၣ်တဖၣ်အံၤန့ၣ် တမ့ၢ်တၢ်လုၢ်ဒိၣ်ပှ့ၤဒိၣ်ဘၣ်. တၢ်အံၤအကဲဝဲဒၣ်အဖံလံၤခွါတၢ်မး. အဖံလံၤခွါန့ၣ် အကဲဝဲဒၣ် ကသံၣ်သရၣ်လၢအမံၤဟူတဂၤစ့ၢ်ကီးလီၤ တၢ်လံၤခွါဧၢ. အဖံလံၤခွါကဲကသံၣ်သရၣ်တဂၤအံၤနာ်က့သ့ၣ်န့ၣ် မ့ၢ်ပှၤတဂၤလၢ တ့ထီၣ်ကသံၣ်, ဘျီဒုန့ၣ် အဖီကသံၣ်သ့ၣ် အချီကသံၣ်သ့ၣ် ယၤဒီးတၢ်လံၤခွါ, အဝဲတ့ထီၣ်ဝဲဒၣ်ကသံၣ်တခါအံၤ ကဲထီၣ်ဘျီဒုန့ၣ် အဟ့ၣ်လီၤဖံလီၤ. အခါအံၤဟီဒုန့ၣ် အဖံသးအိၣ်ဟ့ၣ်လီၤက့ၤနၤတဝးမး. အဖံဟ့ၣ်လီၤဆိနၤ သၢအီၣ်ဂီၢ်လီၤနီၤ တၢ်လံၤခွါနီၤ. ကသံၣ်တတၢတအီၣ်န့ၣ် နချီထီၣ် နဖီထီၣ်မ့ၢ်ဝံၤဘျီဒုန့ၣ် တချုးလၢနအီၣ်လီၤဒံးဘၣ်န့ၣ် တၢ်လၢနအဲၣ်ဒိးကဲထီၣ် တၢ်လၢနလိၣ်ဘၣ်န့ၣ် ဆိကမိၣ်ထီၣ်ပာ်စၢၤလၢနသးပူၤဒီး ဃ့ဆိလၢနသးပူၤန့ၣ် အဖံအဲၣ်ဒိးစူးတောင်းန့ၢ်နၤဒီး ဆၢဂ့ၤဆၢဝါနၤလၢ တၢ်လံၤခွါ လၢနတၢ်အိၣ်မူပူၤန့ၣ်ယါ, တၢ်လၢနအဲၣ်ဒိးန့ၢ် နအဲၣ်ဒိးကဲထီၣ်န့ၣ် ကကဲထီၣ်ဘၣ်န့ၢ်နၤဒၣ်ဝဲ. ဘျီဒုန့ၣ် တၢ်လံၤခွါလၢနတၢ်အိၣ်မူပူၤန့ၣ်ယါ, နကပှဲၤဘၣ်ဒီးတၢ်သူၣ်ခုသးခုဒၣ်ဝဲ. မ့ၢ်အဖံအတၢ်စူးတောင်းန့ၢ်နၤလီၤ တၢ်လံၤခွါဧၢ. မ့ၢ်ဖံဧၢ, တၢ်ဘျုးဖးဒိၣ်လီၤဖံ. ယနိးစဲးနၤလီၤဖံဧၢ. ပတၢ်ဘူၣ်ချံတၢ်ဟဲဝံမ့ၢ်တလၢာ်ဘၣ်ဒီး ယအဲၣ်ဒိးက့ၤထံၣ်လီၤကဒါအံၤသးဒီးနၤဒံးဖံ. ယကလဲၤပာ်စၢၤလီၤနီၤဖံ. သူၣ်တၢ်တဂၤ နိးစဲးဝဲဒၣ်အဖံဝံၤဒီး ဟးထီၣ်ကွံာ်ဝဲဒၣ်လၢအဖံသးပှၢ်တဂၤအံၤအဟံၣ်ကဒီးန့ၣ်လီၤ. သူၣ်တၢ်တဂၤဟးထီၣ်ကွံာ်ဝဲဒၣ်လၢအဖံသးပှၢ်တဂၤအဟံၣ်ဝံၤဘျီဒုန့ၣ်နီၤ, အဝဲတဆဲးလဲၤတၢ်နီတကၠိၢ်လၢၤဘၣ်ဒီး ဒ်သိးဒီးအဝဲကက့ၤဟံးအါထီၣ်ဝဲဒၣ်ယဲၢ်ခးတၢ်အီၣ်တၢ်အီသ့ၣ်တဖၣ်အဂီၢ်ဒီး က့ၤဝဲဒၣ်လၢအမိၢ်ပၢ်အဟံၣ်န့ၣ်လီၤ. ဖိခွါ, ကၢ်လီၤ နကဆဲးလဲၤကဒီးတၢ်လီၤဧါ. နလဲၤတၢ်က့ၤတၢ်န့ၣ် ပလီၢ်ပဒီနသးက့နီၤ. ဖိခွါဧၢ, ဃုသးန့ၣ်လဲၤကၠီၤအါထီၣ်ဝဲမး. မ့ၢ်မိၢ်ဒီးပၢ်ဧၢ, သူၣ်တၢ်တဂၤ ချံးလီၤအခီၣ်ဒီး ဘါလီၤဝဲဒၣ်အမိၢ်ပၢ်ဒီး တဲဂ့ၤဝဲဒၣ်လၢ မိၢ်ဒီးပၢ်ဧၢ, တဝီညါအံၤဒုး ယမ့ၢ်လဲၤဒုး ယကမၤတုၤလၢယန့ၢ်တၢ်လီၢ်လီၤတံၢ်လီၤဆဲးတလိၣ်ဘျီဒုန့ၣ်, ယကဟးက့ၤကိးက့ၤမိၢ်မိၢ်ပၢ်ပၢ်ဘျီဒုန့ၣ်, ပကအိၣ်ကဆိးဖဲန့ၣ် မုာ်မုာ်ခုၣ်ခုၣ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်ယါဒီးနီၤ မိၢ်ဒီးပၢ်နီၤ. မိၢ်ဒီးပၢ်ခံဂၤ ဆၢဂ့ၤဆၢဝါဝဲဒၣ်အဖိဒီး မ့မ့ၢ်လၢအပၢ်အီၤဒုန့ၣ် တဲထီၣ်ဝဲဒၣ်လၢ ပၢ်ပၢ်နာ်အီၣ်နၤလီၤဖိခွါဧၢ, ယဖိခွါန့ၣ် မၤဝဲဒၣ်ကဘၣ်န့ၢ် ကဘၣ်ကဲထီၣ်လီၤဖိခွါ. သူၣ်တၢ်တဂၤ ဘါလီၤဝဲဒၣ်အမိၢ်ဒီးပၢ်ဝံၤဒီး ဟံးထီၣ်ဝဲဒၣ်ဃုဘ့ၣ်ဃုသးသ့ၣ်မ့ၢ်ဘျီဒုန့ၣ်နီၤ, ကၠီၤထီၣ်ဝဲဒၣ်ဒီးကသံၣ်ဘိၣ်လၢဖံသးပှၢ်ဟ့ၣ်လီၤအီၤသ့ၣ်တဖၣ်အံၤဒီး လၢအတၢ်မံမီၢ်အသီတခါအဂီၢ် သူၣ်တၢ်တဂၤ စးထီၣ်လဲၤတၢ်ကဒီးန့ၣ်လီၤ. သူၣ်တၢ်လဲၤတၢ်လဲၤတၢ်ဒီးနီၤ, တုၤဝဲဒၣ်လၢသဝီတဖျၢၣ်ဒီး အဝဲဝၢ်လီၤဝဲဒၣ်လၢစ့ပူၤဘျီဒုန့ၣ်နီၤ, အဝဲဟးလူၤဃုသ့ၣ်ညါဝဲဒၣ် ဘၣ်ဃးဒီးတၢ်အိၣ်တၢ်ဆိး တၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် သုတၢ်တဂၤထံၣ်ဝဲဒၣ်ပှၤတဒူၣ် တၢ်ကါအံၤမးနသုမၤတန့ၢ်ဧါ, လၢအံၤသထ့ဖိမုၣ်တဂၤအံၤကသံလီၤ. ကသံသရၣ်နာ်က့သ့ၣ်န့ၣ် ပဟးဃုလၢာ်လံ, တအိၣ်နီတဂၤလၢၤဘၣ်. သရၣ်တအိၣ်နီတဂၤလၢၤဘၣ်မ့ၢ်ဧါ. မ့ၢ်, သရၣ်တအိၣ်နီတဂၤလၢၤဘၣ်, ကယဲၢ်မ့ၢ်သရၣ်အိၣ်န့ၣ် ပဟးက့ၤကိးလၢာ်လံ. ဝံသးစူၤသးကညီၤဝဲက့မး, ပဟးဃုသရၣ်တဘၣ်လၢၤဘၣ်, ပကဘၣ်လဲၤဟးဃုသရၣ်ဖဲလဲၣ်. အအံၤ, စ့လၢနဟ့ၣ်ပှၤသ့ၣ်တဖၣ်အံၤန့ၣ် ပတဟံးနတၢ်လၢၤဘၣ်, မၤတကဲလၢၤဘၣ်. သုတၢ်တဂၤခီဖျိလၢအနၢ်ဟူတၢ်သ့ၣ်တဖၣ်အံၤအဃိသတးဒီး, အဝဲလဲၤနုာ်လီၤဝဲဒၣ်လၢပှၤသ့ၣ်တဖၣ်အံၤအကျါန့ၣ်လီၤ. ဖဲန့ၣ်နီၤ သုတၢ်တဂၤတဲထီၣ်ဝဲဒၣ်လၢ နသုဟးဃုကိးသရၣ်ဟီဧါ. ဖဲန့ၣ်နီၤ လၢပှၤသ့ၣ်တဖၣ်အံၤအကျါအံၤန့ၣ်နီၤ ပှၤတဂၤက့ၤတဲက့ၤဝဲဒၣ်သုတၢ်လၢ နကဲသရၣ်ဟီဧါ, နကူစါယါဘျါတၢ်ဆူးတၢ်ဆါသ့ဧါ. နကူစါယါဘျါတၢ်ဆူးတၢ်ဆါမ့ၢ်တသ့ဘၣ် နမ့ၢ်တကဲသရၣ်ဘၣ်န့ၣ်, တဘၣ်လိၣ်ဟဲနုာ်လီၤစိာ်ဝဲဘၣ်. ပကတဲတၢ်ဒီးနၤအဂီၢ် တၢ်ဆၢကတီၢ်တအိၣ်ဘၣ်. မ့ၢ်, ယၤန့ၣ်, ယကဲဝဲဒၣ်ကသံၣ်သရၣ်တဂၤလီၤ. နပိာ်န့ၣ်, မ့ၢ်အမ့ၢ်ကသံၣ်သရၣ်က့ဧါ. ခဲကီးဒီးဟးဖီၣ်ကွၢ်လၢအံၤလၢန့ၣ်ဘျီဒုန့ၣ်, နကဲဒီးအီၣ်ဆၣ်ဘၣ်သး, သထ့အစ့ဒု, မ့ၢ်ဘၣ်ပၠးလဲၣ်နီၤ. မ့မ့ၢ်လၢသထ့တဂၤအံၤဟီဒုန့ၣ်နီၤ, တဲဝဲဒၣ်သုတၢ်လၢဆါဆါဘျါဘျါလၢရၢရၢဆၢဆၢန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢသုတၢ်ဟီဒုန့ၣ်နီၤ, သထ့တဲအီၤလီၤရၢထဲလဲၣ်ဘၣ်ဆၣ်သနာ်က့နီၤ, ဆါဆါဘျါဘျါထဲလဲၣ်ဘၣ်ဆၣ်သနာ်က့န့ၣ်, သုတၢ်တဂၤ အတၢ်နံၤကမှံဖိသ့ၣ်တဖၣ်မး တဟးဂီၤဝဲဒၣ်နီတထံၣ်ဘၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ်နီၤ, တၢ်တဲဆါအီၤ, တၢ်ဆိၣ်အီၤ, တၢ်ထုအီၤ, တၢ်ပာ်ဆံးအီၤသ့ၣ်တဖၣ်အံၤန့ၣ်နီၤ, အဝဲတူၢ်ဘၣ်အံၤန့ၣ် တမ့ၢ်လၢတတၢတဘျီလၢအဂီၢ်လၢၤဘၣ်. စးထီၣ်လၢအနီၢ်ဆံးခါလံၤလံၤလံ မ့ၢ်ဧါ, တၢ်တဲဆါအီၤ, တၢ်ဆိၣ်အီၤ, တၢ်ထုအီၤ, တၢ်တတြီလီၤအီၤလၢပှၤကညီကျါလၢတံၤသကိးအကျါဘၣ်န့ၣ်နီၤ. အဃိသတးဒီးသုတၢ်တဂၤ ဂဲၤဆၢထၢၣ်ဝဲဒၣ်ဂၢၢ်ဂၢၢ်ကျၢၤကျၢၤလၢ သထ့တဂၤအမဲာ်ညါဒီး နံၤကမှံထီၣ်ဝဲဒၣ်မိၢ်လံၤလံၤန့ၣ်လီၤ. မ့မ့ၢ်လၢသထ့တဂၤအံၤဟီဒုန့ၣ် ခီဖျိလၢအဖိမုၣ်တအိၣ်ဆူၣ်အိၣ်ချ့ဘၣ်နီၤ, ဘၣ်တူၢ်တၢ်ဆူးတၢ်ဆါ ကစၢ်နာ်က့သ့ၣ်ကိးသရၣ်အါဂၤလံအဃိသတးဒီး အကိာ်ပူၤနာ်က့သ့ၣ်န့ၣ် ပကတဲယၤလဲၣ် ဖျိးထီၣ်ဘၣ်ဖုးက့ၤနီၤ, ဒီးအသူၣ်ပှံၢ်သးပှံၢ်ထီၣ်တၢ်ယဲယၤဒီးနီၤ, သူၣ်ဒိၣ်သးဖျိးယဲယၤဒီး ဘျီဒုန့ၣ်နီၤ တဲက့ၤဝဲဒၣ်သုတၢ်လၢ ကဲ, နတဲလီၤသးလၢနကဲကသံၣ်သရၣ်မ့ၢ်ဧါ, နဘှီဘၣ်, နကူစါယါဘျါဘၣ်, မ့ၢ်ဘၣ်ဟီဒုန့ၣ် နလဲၤကွၢ်ပၠးဝဲသ့. ဖဲန့ၣ်နီၤ သထ့လၢဝဲတဂၤန့ၣ် တဲဝဲဒၣ်သုတၢ်လၢ တၢ်ဖိဒိၣ်ဧၢ, နမ့ၢ်ကဲသရၣ်ဟီဒုဒီး လဲၤကွၢ်ပၠးဝဲနီတထံၣ်ယၤဒီးနီၤ, တံၤဃ့ဝံသးစူၤနၤလီၤယၤဒီး ဘၣ်ဒီးဖဲအဝဲသ့ၣ်ကျါအံၤန့ၣ်နီၤ, ဖဲပှၤသ့ၣ်တဖၣ်အံၤကျါအံၤန့ၣ် ဘၣ်ဒီးသထ့ကအိၣ်တဂၤခံဂၤညါနီၤ. သုတၢ်ကွၢ်ဝဲဒၣ်သထ့လၢအတဲက့ၤအီၤတၢ်ဒီးအလီၢ်ခံကတၢၢ်တဂၤအံၤဟီဒုန့ၣ် လီၤဂာ်ဒ်သိးဒီး အတၢ်ပာ်သူၣ်ပာ်သးဂ့ၤမးနီၤ. အဃိသတးဒီးသုတၢ်တဂၤ ပျးထီၣ်ဝဲဒၣ်သထ့သ့ၣ်တဖၣ်အံၤအခံဒီး လဲၤဝဲဒၣ်လၢသထ့သ့ၣ်တဖၣ်အံၤအဟံၣ်န့ၣ်လီၤ. အံၤ, ကသံၣ်သရၣ်ဧၢ, ဖဲဒၢးကိတဖျၢၣ်အပူၤအံၤလီၤ. ဖဲန့ၣ်နီၤ လၢဒၢးကိတဖျၢၣ်အပူၤ, လၢကဒ့တဖျၢၣ်အလိၤန့ၣ်နီၤ, ပိာ်မုၣ်ဖိဒိၣ်တၢ်ဂ့ၤဂ့ၤဝါဝါတဂၤအံၤ မံနီၤဝဲဒၣ်လၢကဒ့လိၤဒီး လၢအကပိာ်ကပၤန့ၣ်နီၤ အိၣ်ဝဲဒၣ်ဒီးအပျဲၢ်မုၣ်အပျဲၢ်အဘီၣ်မုၣ်သ့ၣ်တဖၣ် အိၣ်ဝးတရံးဃာ်အီၤန့ၣ်လီၤ. စးထီၣ်ဖဲန့ၣ် သုတၢ်တဂၤ တဲဝဲဒၣ်သထ့လၢ ယအဲၣ်ဒိးချီထီၣ်သးကသံၣ်လီၤ. ဝံသးစူၤ လဲၤဒုးနဲၣ်ယၤ ပှၤချီထီၣ်တၢ်အလီၢ်မး. တုၤလၢသထ့သ့ၣ်လဲၤနဲၣ်ပၠးအီၤတၢ်ချီထီၣ်ကသံၣ်အလီၢ်ဘျီဒုန့ၣ်နီၤ, သုတၢ်တဂၤ ထုးထီၣ်ဝဲဒၣ်ကသံၣ်လၢဖံသးပှၢ်ဟ့ၣ်အီၤဒီး ဆိကမိၣ်ထီၣ်ဝဲဒၣ်လၢအသးပူၤန့ၣ်, တၢ်အံၤ သထ့ဖိမုၣ်တဂၤအံၤ မ့ၢ်အဘၣ်တၢ်ဆါမနုၤဒ်လဲၣ်. မ့ၢ်မနုၤဒုးတၢ်ဆါလဲၣ်ဒုး ယတသ့ၣ်ညါဘၣ်. ဒ်လဲၣ်ဂ့ၤ ဒ်လဲၣ်ဂ့ၤ, ယကဘၣ်စၢကွၢ်ကသံၣ်လၢဖံသးပှၢ်တဂၤဟ့ၣ်လီၤယၤလီၤ. ယကဘၣ်သူအီၣ်ဘၣ်အီၤနီတထံၣ်ဧါ. သုတၢ်တဂၤ ဒိထီၣ်ဝဲဒၣ်တပၢၤဟီၣ်ခိၣ်ဖိတဖျၢၣ်ဒီး လူလီၤဝဲဒၣ်ထံသၢဘျၢၣ်ဝံၤဘျီဒုန့ၣ်နီၤ, ထုးထီၣ်ဝဲဒၣ်ကသံၣ်သၢပူလၢဖံသးပှၢ်ဟ့ၣ်အီၤဒီး နီၤဖးလီၤဝဲဒၣ်တပူဒီး ဆွံလီၤဝဲဒၣ်လၢတပၢၤဟီၣ်ခိၣ်ပူၤအံၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ်နီၤ, သုတၢ်တဂၤဘံၣ်လီၤမဲာ်ဒီး ဃ့ဝဲဒၣ် စူးတောင်းဝဲဒၣ်တၢ်ဃ့လၢတၢ်စူးတောင်းလၢအလိၣ်ဘၣ်ဝဲဒၣ်တခါခါန့ၣ်လီၤ. ချီထီၣ်ဝဲဒၣ်ကသံၣ်အံၤနီၤ တုၤလၢထံချီလီၤသံးဝဲဒၣ်ဒီးအိၣ်တီၢ်က့ၤတခွးအဂီၢ်ဒီး လူလီၤဝဲဒၣ်လၢထံခွးပူၤဘျီဒုန့ၣ်နီၤ လဲၤကၠီၤဝဲဒၣ်လၢ သထ့ဖိမုၣ်အိၣ်ဒီး ဒုးအီလီၤဝဲဒၣ်သထ့ဖိမုၣ်အံၤန့ၣ်လီၤ. အိၣ်တကၠိၢ်ဖိဘျီဒုန့ၣ် ဟါ, သထ့, သထ့မုၣ်နီၣ်ထီၣ်သးလံ, သထ့ဖိမုၣ်နီၣ်ထီၣ်သးလံ, ဟ့, သးခုညါ. ခီဖျိလၢသထ့ဖိမုၣ်နီၣ်ထီၣ်သးလံအဃိသတးဒီးနီၤ သထ့အဖိမုၣ်အပျဲၢ်အဘီၣ်အပျဲၢ်မုၣ်သ့ၣ်တဖၣ်န့ၣ်နီၤ သူၣ်ခုသးခုဝဲဒၣ်ဒိၣ်မးန့ၣ်လီၤ. တဘျီဃီဖဲန့ၣ်နီၤ သထ့အပျဲၢ်မုၣ်သ့ၣ်တဖၣ်အံၤ ကရီကဒးလဲၤစံၣ်တဲဝဲဒၣ်သထ့န့ၣ်လီၤ. အနီၢ်ကီၢ်တခီဒုန့ၣ်နီၤ သထ့ဖိမုၣ်တဂၤအံၤ ကသံၣ်သရၣ်သ့ၣ်တဖၣ် ဟ့ၣ်ကွံာ်အစုလၢာ်လံ. ကသံၣ်သရၣ်သ့ၣ်တဖၣ်မၤတန့ၢ်လၢၤဘၣ်အဃိသတးဒီးနီၤ ပကတဲဒ်လဲၣ် သထ့ဖိမုၣ်တဂၤအံၤ ဘၣ်အိၣ်ခိးဝဲဒၣ်မုၢ်နံၤလၢအကဘၣ်သံဒီးအသးသမူကဟးထီၣ်န့ၣ်လီၤ. ဘၣ်ဆၣ်သနာ်က့အခါအံၤနီၤ ခီဖျိလၢ သူၣ်တၢ်တဂၤ ကသံၣ်စိကမီၤသ့ၣ်တဖၣ်အဃိဒီး သထ့ဖိမုၣ်တဂၤအံၤ နီၣ်ထီၣ်က့ၤအသးဒီး အိၣ်ဆူၣ်အိၣ်ချ့ထီၣ်ဒီး ဟးကဲလဲၤကဲက့ၤကဲထီၣ်က့ၤဝဲဒၣ်တထံၣ်ဃီန့ၣ်လီၤ. ပှၤတဂၤန့ၣ် အအိၣ်ဖဲလဲၣ် ကိးန့ၢ်ယၤနီတထံၣ်ဧါ, ယအဲၣ်ဒိးထံၣ်သးအီၤနီတဘျီ. မ့မ့ၢ်လၢသထ့ဖိမုၣ်ဟီဒုန့ၣ် တဲက့ၤဝဲဒၣ်အပၢ်လၢ ပှၤတဂၤန့ၣ်အဖျဲးမး, ပှၤလၢအဟ့ၣ်က့ၤယသးသမူန့ၣ် မ့ၢ်ပှၤတဂၤန့ၣ်လီၤ. ပၢ်ဧၢ, ဒ်သိးဒီးနတဲပာ်စၢၤန့ၣ်ဧါ, ပှၤလၢအကူစါယါဘျါယဖိမုၣ်မ့ၢ်ဘျါတဂၤန့ၣ် နကဒုးခါဒီးအီၤတမ့ၢ်ဧါ, နကဒုးဖျီသးဒီးအီၤတမ့ၢ်ဧါ. အဃိသတးန့ၣ် ပၢ်ဧၢ, ဒ်သိးဒီးနတၢ်အၢၣ်လီၤအသိးန့ၣ် ဖိမုၣ်ကဖျီ ပ့ၤဝံၤနကိာ်ပူၤတထံၣ်ဧါ, ယကကွၢ်ကျဲၤဒၣ်ဝဲ. အပၢ်သထ့တဂၤအံၤန့ၣ် တဲက့ၤဝဲဒၣ်အဖိမုၣ်ဒ်န့ၣ်န့ၣ်လီၤ. ဖိဒိၣ်ခွါ, ခီဖျိလၢ နမၤစၢၤယဖိမုၣ်အသးသမူ, နကဲယဖိမုၣ်အဃိသတးဒီး ယစံးဘျုးစံးဖှိၣ်နၤ, ယအဲၣ်ဒိးတဲနၤတၢ်ဘျုးလီၤ. မ့မ့ၢ်လၢအပူၤကွံာ်ခါဒုး ယၤလီၤမး, ယကၠီၣ်ညၣ်, ယနီၢ်ကစၢ်ဒၣ်ဝဲ ယကၠီၣ်ညၣ်လီၤ, ယဘိးဘၣ်ရၤလီၤလၢ ပှၤလၢမၤစၢၤယဖိမုၣ်သးသမူမ့ၢ်န့ၢ်တဂၤဂၤန့ၣ် ယကဒုးဖျီသးဒီးအီၤ, ယကဒုးဖျီသးဒီးယဖိမုၣ်လီၤ. ဘၣ်ဆၣ်သနာ်က့ တုၤလၢယကွၢ်ထံကွၢ်ဆးက့ၤနၤဘျီဒုန့ၣ်, တၢ်ဖိဒိၣ်ဧၢ, နတၢ်အိၣ်သးဒီးနနီၢ်ခိက့ၢ်ဂီၤ နမဲာ်နနါသ့ၣ်ဒီးနပတီၢ်န့ၣ် အတကြၢးကွၢ်လီၤသးဒီးယဖိမုၣ်အပတီၢ်နီတစဲးဘၣ်. ကွၢ်က့ၤလၢယဖိမုၣ်အံၤ, မ့ၢ်ဖိမုၣ်တဂၤလၢဘီၣ်ပဲာ်လဲၣ်ဒီးအဒိၣ်တၢ်ဂ့ၤက့ၤ, အဖံးအညၣ်သ့ၣ်တဖၣ်န့ၣ် ကပၢၤလၢာ်လီၤ. မ့မ့ၢ်လၢနၤဟီဒုန့ၣ်, လၢနမဲာ်သၣ်လိၤအီၤဒီး အိၣ်ဒီးတၢ်သံၣ်သူမီၤကျး, မ့ၢ်ဒ့ၣ်သုးအဘ့ၣ်ဟီနမဲာ်သၣ်န့ၣ်, ဒီးနလးအၢညါတဘၢဘၢအံၤန့ၣ်, နတထဲးတၢ်ဘၣ်ဒီးယဖိမုၣ်ဘၣ်, နတကြၢးကွၢ်ဒီးယဖိမုၣ်နီတစဲးဘၣ်အဃိသတးဒီး ဒ်ယမ့ၢ်ပၢ်တဂၤအသိးန့ၣ်, ယအဲၣ်ဒိးတဲလၢ ယတဘၣ်သးနၤဒီးယဖိမုၣ်နီတစဲးဘၣ်, ယသဘီတတူာ်နၤဒီးယဖိမုၣ်နီတစဲးဘၣ်. အဃိသတးဒီး ယအဲၣ်ဒိးတဲနၤလၢ ယကဟ့ၣ်နၤတၢ်ဟ့ၣ်ကနၢၤ, တၢ်ဟ့ၣ်လၢအဃၣ်ဃၢၤလၢအဂုၤအဂၤသ့ၣ်တဖၣ်လီၤ. ကဲကဲကဲ, ဟံးန့ၢ်ယၤ သ့ၣ်တၢ်တဖျၢၣ်န့ၣ်တထံၣ်ဧါ. ခီဖျိလၢသထ့တၢ်ကလုၢ်လီၤအဃိသတးဒီး အပျဲၢ်အဘီၣ်သ့ၣ်တဖၣ် လဲၤဟံးန့ၢ်ဝဲဒၣ်သ့ၣ်တၢ်တဖျၢၣ်န့ၣ်လီၤ. ဖဲန့ၣ်နီၤ သထ့န့ၣ်တဲထီၣ်ဝဲဒၣ်လၢ ကဲ တၢ်ဖိဒိၣ် ကသံၣ်သရၣ်ဧၢ, နအိးထီၣ်ပၠးဘၣ်သ့ၣ်တၢ်တဖျၢၣ်အံၤမး. ယဆိကမိၣ်ဒုးနသးကမံဧါသၢ, နသူၣ်ကမံနသးကမုာ်ဧါသၢ. မ့မ့ၢ်လၢသူၣ်တၢ်ဟီဒုန့ၣ်နီၤ ဆိကမိၣ်ထီၣ်ဝဲဒၣ်လၢအသးပူၤန့ၣ် အၢနီၤ ယၤနာ်က့ၤသ့ၣ်ဒီး ယဒိၣ်တၢ်လၤအၢတဘၢဘၢညါဒုး ယတကြၢးဘၣ်ဒီး သထ့ဖိမုၣ်လၢဒိၣ်တၢ်ဂ့ၤဒိၣ်တၢ်ဝါဘၣ်ယၤဒီးနီၤ. အဃိသတးန့ၣ် သူၣ်တၢ်တဂၤပာ်သူၣ်ပာ်သးဒ်န့ၣ်ဘျီဒုန့ၣ်နီၤ အဝဲလဲၤဃီၤဝဲဒၣ်လၢသ့ၣ်တၢ်တဖျၢၣ်အံၤအိၣ်ဒီး ဒ်သိးဒီးကအိးထီၣ်ကွၢ်ဝဲဒၣ်သ့ၣ်တၢ်တဖျၢၣ်အံၤယၤဒီးနီၤ. ဘၣ်ဆၣ်သနာ်က့ သ့ၣ်တၢ်တဖျၢၣ်အံၤ ဖဲလၢအဝဲတချုးအိးထီၣ်ဒံးဘၣ်န့ၣ်နီၤ သ့ၣ်တၢ်တဖျၢၣ်အံၤ အခိၣ်ကျးန့ၣ်နီၤ အကစၢ်အိးထီၣ်သးဒီး လၢသ့ၣ်တၢ်တဖျၢၣ်အပူၤအံၤန့ၣ်နီၤ ဂုၢ်သီတဘိ ဟဲဖျိးထီၣ်ဝဲဒၣ်ဒီး ကၠီၤထီၣ်အခိၣ်သၣ်ဃံဒီး ဆဲးကရၢ်ထီၣ်အခိၣ်သၣ်ဃံန့ၣ်လီၤ. ဂုၢ်တဘိအံၤ ခီဖျိလၢအဟဲဖျိးထီၣ်လၢတဖျးမဲာ်အတီၢ်ပူၤအဃိသတးဒီး ဂုၢ်သီဖးဒိၣ်တဘိအံၤ ဘၣ်ဒီးအတအီၣ်ဘၣ်ဆၣ်ဘၣ်န့ၣ်တဘျုးနံၤတဘျုးသီလံနီၤ. ဂုၢ်ဖးဒိၣ်တဘိအံၤ ဖျိးထီၣ်တဘျီဃီဒီး ကရီကဒးလဲၤဘျိၣ်ဝဲဒၣ်လၢသထ့တဂၤအံၤအိၣ်ဒီး ဖျးလီၤဝဲဒၣ်သထ့အခီၣ်တထံၣ်ဃီန့ၣ်လီၤ. ဟါ, သထ့, သထ့ဖးဒိၣ်, မၤနီတထံၣ်ဧါ, မၤစၢၤနီတထံၣ်ဧါ, ဂုၢ်သီတကလုာ်အံၤ အစုအၢတၢ်မး, ခဲကီး သထ့ဖးဒိၣ်ကသံဖုးတဘျီဃီ. တၢ်ကဲထီၣ်သးလၢသုတၢ်အမဲာ်ညါအဃိသတးဒီး သုတၢ်တဂၤ ပကတဲဒ်လဲၣ်နီၤ, တၢ်ကဲထီၣ်သးလၢအမဲာ်ညါအဃိသတးဒီး အဝဲမ့ၢ်တမၤစၢၤဘၣ်အီၤဒီးတသ့ယဲဘၣ်နီၤ. အဃိသတးန့ၣ် သုတၢ်တဂၤ လဲၤချီထီၣ်ကဒီးဝဲဒၣ် ဖံသးပှၢ်ဟ့ၣ်အီၤကသံၣ်သၢပူ အိၣ်တီၢ်အခံပူအံၤန့ၣ်နီၤ, နီၤဖးလီၤဝဲဒၣ်တပူဒီး ချီထီၣ်ဝဲဒၣ် ဝံၤဘျီဒုန့ၣ်နီၤ ဟဲက့ၤဒုးအီလီၤစ့ၢ်ကီးဝဲဒၣ် သထ့တဂၤအံၤန့ၣ်လီၤ. သထ့တဂၤနီၤ အမဲာ်အနါထီၣ်လုာ်ထီၣ်လးဒီး ဘူးထီၣ်လၢအကသံလံန့ၣ်လီၤ. ဘၣ်ဆၣ်သနာ်က့ တုၤလၢအအီၣ်လီၤဘၣ်ဝဲဒၣ်သုတၢ်အကသံၣ်တခွးဒီး သထ့တဂၤအံၤနီၤ အမဲာ်လုာ်နါလုာ်သ့ၣ်တဖၣ်န့ၣ် လီၤမၢ်ကွံာ်ဝဲဒၣ်ကယီကယီဒီး အသွံၣ်သ့ၣ်တဖၣ်ဟးက့ၤပှဲၤထီၣ်ဒီးနီၤ အိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်တဘျီဃီန့ၣ်လီၤ. ဖဲန့ၣ်နီၤ သထ့တဂၤအံၤ အမိၢ်ပၢ်ဟ့ၣ်လီၤအသးသမူတဖျၢၣ်အံၤဒုတအိၣ်လၢၤဘၣ်. အိၣ်က့ၤဝဲဒၣ်ထဲ သးသမူလၢသုတၢ်ဟ့ၣ်အီၤန့ၣ်လီၤ. စးထီၣ်ဖဲန့ၣ်နီၤ သထ့တဂၤအံၤ ခီဖျိလၢအတၢ်ကမၣ်သ့ၣ်တဖၣ်အဃိန့ၣ် ပီၢ်ယၢ်လီၤသးဒီး ဃ့ဝံသးစူၤဝဲဒၣ်သုတၢ်န့ၣ်လီၤ. စးထီၣ်ဖဲန့ၣ် ဒ်သိးဒီးသထ့တဂၤအံၤ ကၠီၣ်ညၣ်လီၤပာ်ဝဲဒၣ်အသိးန့ၣ်နီၤ ဘိးဘၣ်ရၤလီၤဝဲဒၣ်အသိးန့ၣ် ဒုးခါဝဲဒၣ်သုတၢ်ဒီးအဖိမုၣ်န့ၣ်လီၤ. တကးဒံးဘၣ်န့ၣ်နီၤ သုတၢ်တဂၤမၢလီၤက့ၤဝဲဒၣ်အမိၢ်ပၢ်ဒီး ဟဲဝဲဒၣ်သုတၢ်ဒီး သထ့ဖိမုၣ်အတၢ်ဖျီတဘျီညါအံၤန့ၣ်လီၤ. တုၤလၢအမိၢ်ပၢ်ဟဲတုၤဘျီဒုန့ၣ်နီၤ သထ့န့ၣ် တဲသကိးတၢ်ဒီးသုတၢ်အမိၢ်ပၢ်ဒီး တဲဝဲဒၣ်လၢ နဖိခွါတဂၤအံၤန့ၣ် မ့ၢ်ပှၤတဂၤလၢ အကဲပသးသမူ အမၤစၢၤပသးသမူလီၤ. အမၤစၢၤယသးသမူက့ၤ အမၤစၢၤယဖိမုၣ်အသးသမူက့ၤ. အဃိသတးဒီး ယသဘီတူာ်အီၤ ယဘၣ်သးန့ၢ်အီၤဒီး ယဖိမုၣ် ယကဒုးခါအီၤဒီးယဖိမုၣ်မးတကးဘၣ်. အခါအံၤန့ၣ် ယလီၢ်ယလးလၢယကဲသထ့လီၢ်လးဒီး ယကဲဝဲဒၣ်မူဒါခိၣ်ဖးဒိၣ်တဂၤလၢသဝီတဖျၢၣ်အံၤပူၤစ့ၢ်ကီးန့ၣ်လီၤ. ယလီၢ်ယလးဒီးယသထ့လီၢ်လးသ့ၣ်တဖၣ်န့ၣ် ယကဟ့ၣ်လီၤကွံာ်လၢ နဖိခွါတဂၤအံၤအိၣ်ခဲလၢာ်ဒီး တကးဒံးဘၣ်န့ၣ် ယကဟ့ၣ်ဃုာ်အီၤဒီးယဖိမုၣ်လီၤ. မ့မ့ၢ်လၢသုတၢ်အမိၢ်ပၢ်ဟီဒုန့ၣ်နီၤ ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်ဒီး ကျၢၢ်ကျးလီၤဝဲဒၣ်အခိၣ်န့ၣ်လီၤ. မၤကဒီးလၢခံတနံၤန့ၣ်နီၤ သုတၢ်တဂၤ သိးထီၣ်ဝဲဒၣ်တၢ်ကူတၢ်သိးလၢအဂ့ၤအဝါဒီး ဟဲထီၣ်ဝဲဒၣ်လၢသထ့ဖိမုၣ်အမဲာ်ညါန့ၣ်လီၤ. မ့မ့ၢ်လၢသထ့ဖိမုၣ်ဟီဒုန့ၣ်နီၤ အခိၣ်အီအခၣ်အီဒီး ပှဲၤဒီးတၢ်လီၤတိၢ်လီၤဆီ တၢ်လီၤကမၢကမၣ်အပူၤန့ၣ်နီၤ ကွၢ်ထံကွၢ်ဆးဝဲဒၣ်သုတၢ်အံၤဒီး တဲထီၣ်ဝဲဒၣ်လၢ ဟါ, နမဲာ်သၣ် တၢ်သံၣ်သူမီၤကျး မဲာ်သ့ၣ်တဖၣ်န့ၣ် တအိၣ်နီတမံၤလၢၤမ့ၢ်နီၤ. ကၢ်လီၤဟီလီၤ, အခါအံၤမး နကွၢ်ဂ့ၤထီၣ်က့ၤဧါ. သုတၢ်န့ၣ် တဲပျးဝဲဒၣ်သထ့ဖိမုၣ်လၢ ကသံၣ်အိၣ်တီၢ်တပူန့ၣ် ယသူက့ၤလၢယကစၢ်ဂီၢ်တကးဒံးဘၣ်န့ၣ် ယသူလၢနဂီၢ်သ့ၣ်မ့ၢ်က့ၤမး. သုတၢ်တဂၤနီၤ အတၢ်သံၣ်သူမီၤကျးသ့ၣ်တဖၣ် အမဲာ်တပၣ်တပၣ်သ့ၣ်တဖၣ်န့ၣ်နီၤ လီၤမၢ်က့ၤဝဲဒၣ်ခဲလၢာ်ခဲဆ့ဒီး အံၤအံၤနီၤ လၢသထ့ဖိမုၣ်အသးပူၤန့ၣ် ကွၢ်ဝဲဒၣ်သုတၢ်န့ၣ် ကွၢ်ဝဲဒၣ်ဘျဲတသ့တထီၣ်လၢၤဘၣ်. ကပြုၢ်ကပြီၤညါန့ၣ်နီၤ အညၣ်ဝါညါန့ၣ်နီၤ ဝါအဲၣ်ဝါအီၣ်မးလီၤ. ဒိၣ်ပိာ်ခွါဒုတဲလၢာ်တဂ့ၤလီၤ. လၢသဝီတဖျၢၣ်အပူၤအံၤန့ၣ် ပှၤဒိၣ်တၢ်ကဂ့ၤထဲသိးဒီးသုတၢ်ဒုတအိၣ်နီတဂၤဘၣ်. လီၤဂာ်မးလၢနၤသးနၤသမံသ့ၣ်ဟဲဟးဖျိးဟီဧါနီၤ, မ့ၢ်မင်းသားတဂၤဂၤဟဲဟးဖျိးဟီဧါယၤဒီးနီၤ, သထ့ဖိမုၣ်န့ၣ်နီၤ တူၢ်ဘၣ်ဝဲဒၣ်တမီၣ်န့ၣ်ညါန့ၣ်လီၤ. စးထီၣ်ဖဲန့ၣ်ဝံၤလီၢ်ခံနီၤ, သုတၢ်ဒီး သထ့ဖိမုၣ်ခံဂၤ ဖီၣ်ထီၣ်လိာ်သးစုဒီး ဟဲထီၣ်ဝဲဒၣ်လၢအမိၢ်ပၢ်မဲာ်ညါန့ၣ်လီၤ. ဖဲန့ၣ်နီၤ သထ့တဂၤတုၤလၢထံၣ်လီၤဘၣ်ဝဲဒၣ်အမါသုတၢ်ဒီးနီၤ, သထ့တဂၤအမဲာ်ကျိၣ်နါကျိၣ်ဒီး ခိၣ်အီခၣ်အီဒီး လီၤကမၢကမၣ်ဝဲဒၣ်ဒိၣ်မးန့ၣ်လီၤ. မ့မ့ၢ်လၢအမိၢ်ပၢ်နၤအံၤသ့ၣ်န့ၣ်နီၤ ခိၣ်အီခၣ်အီဒီးကွၢ်ဝဲဒၣ်အဖိခွါသုတၢ်တဂၤအံၤဒီးနီၤ, ပှဲၤဒီးတၢ်နံၤကမှံတၢ်သူၣ်မံသးမုာ်တၢ်သူၣ်ခုသးခုစ့ၢ်ကီးန့ၣ်လီၤ. သထ့အပျဲၢ်အဘီၣ်နီၤ အပျဲၢ်အဘီၣ်မုၣ်သ့ၣ်တဖၣ်န့ၣ်နီၤ, ပကတဲယၤလဲၣ်နီၤ လီၤကမၢကမၣ်တထံၣ်န့ၣ်နီၤ အမဲာ်ချံသ့ၣ်တဖၣ်န့ၣ် ကွၢ်ဝဲဒၣ်သထ့ဖိမုၣ် အဝၤယၤဒီးနီၤ သုတၢ်အံၤန့ၣ် လီၤဂာ်ဒ်သိးဒီးအဝဲသ့ၣ်န့ၣ် မဲာ်ချံကဖျိးထီၣ်မးလီၤနီၤ. အံၤအံၤနီၤ အဝဲသ့ၣ်တဲကသွံသွံတဲကပာ်ဖးလိာ်သးလၢ ပှၤပိာ်ခွါဒိၣ်တၢ်ဂ့ၤဒ်အံၤ တထံၣ်ဘၣ်နီတဘျီဘၣ်. ကစီၤပၤဖိခွါမးန့ၣ် ဒိၣ်တၢ်တဂ့ၤထဲအံၤဘၣ်, ညၣ်တဝါထဲထဲအံၤဘၣ်နီၤ. စးထီၣ်ဖဲန့ၣ် သူၣ်တၢ်တဂၤနံၤကမှံထီၣ်ဒီး ဖီၣ်ထီၣ်ဝဲဒၣ်အမါအစုဒီးနီၤ, စးထီၣ်လဲၤထီၣ်ဝဲဒၣ်လၢတၢ်ဖျီတၢ်တ့အလီၢ်န့ၣ်လီၤ. မ့ၢ်တၢ်တဲဖိတယုၢ်အံၤ ကတၢၢ်ဝဲဒၣ်ဖဲအံၤန့ၣ်လီၤ. လၢတၢ်တဲဖိတယုၢ်အပူၤအံၤန့ၣ်နီၤ, တၢ်စံးတၢ်ကတိၤလၢဘုးတံၢ်ဘုးတာ်မ့ၢ်အိၣ်, အသီၣ်တရှဲဘၣ်မ့ၢ်အိၣ်, ဒီးတၢ်တဲဖိ အခီပညီမ့ၢ်တရှဲဘၣ်မ့ၢ်အိၣ်, တကၠီဘုးလီၤသးသ့ၣ်တဖၣ်ဘၣ်မ့ၢ်အိၣ်န့ၣ်နီၤ, ဃ့ဝံသးစူၤဘၣ် မိၢ်ပၢ်သရၣ်သမါပုၢ်ဒ့နီၢ်နီၢ်ကၠီကၠီကိးဒံကိးဂၤဒဲးလၢ ကနၢ်ပၢၢ်စၢၤ ကကွၢ်ကပၤန့ၢ် Rain Gold Karen Story Channel အံၤန့ၣ်လီၤ. မ်သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်မံသးမုာ် တၢ်အုၣ်ကုၢ်အီၣ်ပှဲၤဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးဒီး ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လီၤကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢမုာ်.